ပှၤဝံသးစူၤသုအဆၢကတီၢ်ဒီး ပှၤကဝံသးစူၤပာ်စၢၤလီၤ. တုၤလၢတၢ်ဝံသးစူၤ အဝဲဒၣ်အ limit မ့ၢ် over တလၢဒီး အဝဲန့ၣ်ဒီး တဘၣ်တဲလၢပှၤတၢ်ကမၣ်တဂ့ၤ. သုးခိၣ်အဲၣ်ခွံတဲသုဝံၤလံ. သုမ့ၢ်ဟဲခးသုးခိၣ်အဲၣ်ခွံအဘျီ 10 န့ၣ် သုးခိၣ်အဲၣ်ခွံကခးက့ၤသုအဘျီ 10 လီၤ. ပှၤတလဲၤမၤဆိသုဘၣ်, ပှၤတစးထီၣ်ဆိသုဘၣ်, နာ်က့ဒီး သုမ့ၢ်အဲၣ်ဒိးစးထီၣ်ဆိပှၤညီဒီး ဘၣ်နီတမံၤဘၣ်, တၢ်အံၤကီးတအိၣ်ဘၣ်. သုကဲပှၤကညီဖိဒီး သုမ့ၢ်အဲၣ်ဒိးထံၣ်လၢကညီဖိကဒဲကဒဲ ဒ့ၣ်သကိးဒ့ၣ်အီၣ်လိာ်သး ညၣ်သကိးညၣ်အီၣ်လိာ်သးဒီး သုကထံၣ်ဘၣ်ဒၣ်ဟီ, နာ်က့ဒီးပှၤတမၤဆိသုဘၣ်. ပှၤဟ့ၣ်ပလီၢ်ဆိသု အဘျီတဖၣ်အဘျီ အဘျီတဖၣ်အဘျီလီၤ. ဘၣ်ဆၣ်နာ်က့ဒီး သုပာ်လီၤသးလၢသုကဲဝဲဒၣ် ပှၤကညီလၢအဂံၢ်ဆူၣ်ဘါဆူၣ်, သုပာ်လီၤသးလၢသုကဲဝဲဒၣ် ပှၤကညီလၢအဂံၢ်အဘါနၢၤ ကိၢ်တဂ့ၤ နၢ်ကွၢ်. တၢ်လၢသၣ်မံညီၤန့ၣ် အဒူဖဲလဲၣ်ဒူဒူ, အဝဲနုာ်လၢပီၣ်လဲၣ်ကျါန့ၣ် အတကဲထီၣ်ဘီသိၣ်ဘၣ်. သၣ်မံညီၤန့ၣ် သၣ်မံညီၤလီၤ. သုဘၣ်ဆိကမိၣ်မ့ၢ်ထံ အဃိန့ၣ် သုထံၣ်ဆံးကွၢ်တလီၤပှၤကညီန့ၣ် အါတလၢလံ. သုဆိကမိၣ်ဆံးပှၤကညီန့ၣ် အါတလၢလံ. သုဘၣ်သ့ၣ်ညါတမံၤလၢ မုၢ်ဝဲသၣ်လၢအဒိၣ်နာ်က့ဟဲလီၤ, မုၢ်ဝဲသၣ်လၢအဆံးနာ်က့ဟဲက့ၤလီၤ. ဘၣ်တဘၣ်မုၢ်ဝဲသၣ်လၢအဆံးန့ၣ် ကဟဲဒိၣ်န့ၢ်မုၢ်ဝဲသၣ်လၢအဒိၣ်ဒံး. သုကဘၣ်ဆိကမိၣ်ယဲတၢ်တကွဲးန့ၣ်, အံၤသုလဲၤထီၣ်ခးပှၤကညီ သုလဲၤထီၣ်ဟံးပှၤတၢ်လီၢ်န့ၣ် ဆိကမိၣ်လၢသုမၤနၢၤတၢ် သုကမၤနၢၤက့ၤသုပှၤကလုာ်ကဒဲကဒဲန့ၣ် လီၤမဲာ်ဆှးဖးဒိၣ်ညါ မ့ၢ်ဆိကမိၣ်ဝဲထံထံန့ၣ်, ဒုၣ်ဒါတၢ်လီၢ်အိၣ်ဒီဒူၣ်သုတမၤဘၣ်. သုမၤတၢ်လၢသုပှၤကလုာ်ကညီကဒဲကဒဲကျါလီၤ. တုၤလၢပှၤမ့ၢ်က့ၤမၤကဒါသုဘၣ် သုတဲလၢပှၤတၢ်ကမၣ်လီၤ. သုတၢ်ကူၣ်ထီၣ်ဖးလီၤလၢသုပှၤကလုာ်ဖီခိၣ်န့ၣ် အတကဆှဲကဆှီနီတစဲးဘၣ်. သုတၢ်သူၣ်ကံၢ်သးကါသ့ၣ်တဖၣ်န့ၣ် အတပတုာ်နီတဘျီဘၣ်. အနီၢ်ကီၢ်န့ၣ် တၢ်ဆၢကတီၢ်ခါန့ၣ်န့ၣ် သုကဘၣ်ပာ်ဖှိၣ်မၤသကိးတၢ်လၢ အဝဲဒၣ်သုကဘၣ်ဒုးဖျိးက့ၤဒုၣ်ဒါဟီ. တမ့ၢ်လၢသုကဘၣ်လဲၤမၤပျီကမၤရှဲက့ၤ KTLA လၢသုးက့လွံၢ်တမ့ၢ်ဘၣ်. သုးက့လွံၢ်ဟီၣ်ကဝီၤပူၤ KTLA မ့ၢ်တအိၣ်ဘၣ်န့ၣ် သုထံသုကီၢ်ကန့ၢ်ဧါ. သုကဒုးဖျိးက့ၤသုးက့လွံၢ် အဝဲဒၣ် KTLA လၢသုးက့လွံၢ်ဟီၣ်ကဝီၤပူၤန့ၣ် လၢသုဂီၢ်န့ၣ် အဘျုးတအိၣ်နီတမံၤဘၣ်. ကကဲထီၣ်ဝဲဒၣ်ဒုၣ်ဒါအဂံၢ်အဘါတခါလီၤ. နာ်က့ဖျါလံမး, သုမ့ၢ်ပာ်လီၤသုသးလၢသုကဒုးဖျိးက့ၤ အဝဲဒၣ်သုပှၤကလုာ်လီၤဒီးဖျါလံမး. သုတၢ်ပာ်သူၣ်ပာ်သးသ့ၣ်တဖၣ်န့ၣ် သုကဲမတၤတဂၤလဲၣ်, ဒီးသုမၤသကိးတၢ်လၢမတၤတဂၤလဲၣ်န့ၣ် ဖျါလၢာ်လံမး. တၢ်အဃိန့ၣ် ဘၣ်ဃးလၢ KNLA လၢသုးက့လွံၢ်တဘ့ၣ်န့ၣ် သုတဘၣ်လိၣ်ကိးလီၤမံၤလၢ KNLA လၢၤဘၣ်. အဘၣ်ဒိက့ၤ KNLA အမံၤ, အမၤဟးဂီၤက့ၤ KNLA အမံၤလီၤ. အဘၣ်မနုၤလဲၣ် ပမ့ၢ်ကွၢ်က့ၤလၢသုးက့ယဲၢ် သုးက့ဃုအီၤန့ၣ် KNLA အခးဒုၣ်ဒါလဲၤလိာ်မ့ၢ်ဧါ. လီၤဆီဒၣ်တၢ်ဖဲသုးက့လွံၢ်တဘ့ၣ်န့ၣ်လီၤ, KNLA တဘ့ၣ်န့ၣ်လီၤ, သုးရ့ၣ် 10 တဘ့ၣ်န့ၣ်လီၤ. အဒုၣ်အဒါအိၣ် တခးဒုၣ်ဒါဘၣ်, ခးကဒါအပှၤကလုာ်လီၤ. တၢ်အဃိန့ၣ် ပမ့ၢ်ကွၢ်က့ၤလၢခိၣ်နၢ်လၢလဲၤထံၣ်သးလၢဒုၣ်ဒါသ့ၣ်တဖၣ် အဖျါလံမး, ပှၤသ့ၣ်တဖၣ်န့ၣ် NCA ဒီး မ့ၢ်ဧါ. ပှၤမ့ၢ်တဲလၢ NCA ဒီးသုကနၣ်တမုာ်ဘၣ်, ပှၤကနၣ်တမုာ်ဘၣ်. ပှၤတဲလၢပတဲဆါခိၣ်နၢ်, ပတဲဆါခိၣ်နၢ်တမ့ၢ်ဘၣ်, ခိၣ်နၢ်န့ၣ် အမၤတၢ်မ့ၢ်ဘၣ်န့ၣ် ပတဲလၢအဘၣ်လီၤ. ခိၣ်နၢ်န့ၣ် မ့ၢ်ကဆၢထၢၣ်ထံဖိကီၢ်ဖိကမျၢၢ်အဂီၢ်န့ၣ် ပတဲလၢခိၣ်နၢ်န့ၣ် အမၤတၢ်ထံကီၢ်ပှၤကလုာ်အဂီၢ်လီၤ. မ့ၢ်ဧါ. သုကဘၣ်ဆိကမိၣ်က့ၤမး တၢ်တကွဲးန့ၣ် ခိၣ်နၢ်ဒီးမၤလံၣ်မၤလီကမျၢၢ် မၤကဘျံးမၤကဘျၣ်ကမျၢၢ်ဒီး ကမျၢၢ်ဒီးဘၣ်တူၢ်ကစု အနံၣ်တဖၣ်အနံၣ် အနံၣ်တဖၣ်အနံၣ်န့ၣ် သုကဘၣ်က့ၤဆိကမိၣ်က့ၤမး တၢ်တကွဲးန့ၣ် မ့ၢ်ဧါ. အနီၢ်ကီၢ်ကီၢ်န့ၣ် တၢ်ဆၢကတီၢ်ခါနံၣ်န့ၣ် တမ့ၢ်လၢကညီဖိကဒဲကဒဲ ပကဘၣ်ထီဒါလိာ်သးတမ့ၢ်ဘၣ်. နာ်က့ဒီး သုမ့ၢ်အဲၣ်ဒိးထံၣ်လၢကညီဖိကဒဲကဒဲထီဒါလိာ်သးအီၤဒီး သုကထံၣ်ဘၣ်ဒီး မ့ၢ်ဧါ. ပှၤအိၣ်လၢပှၤကစၢ်လီၢ်ကစၢ်ကျဲ, ပှၤအိၣ်ဖျဲၣ်လၢဘျ့ဒဝဲၢ်ကီၢ်ရ့ၣ်ပူၤ, မ့ၢ်ဧါ. ပှၤအိၣ်ဖျဲၣ်လၢဘျ့ဒဝဲၢ်ကီၢ်ရ့ၣ်ပူၤ ပှၤအိၣ်မ့ၢ်တသ့ဘၣ်အီၤဒီး သုဝဲဒၣ်က့ၤသုအိၣ်တသ့က့ဘၣ်. အဝဲန့ၣ်ရှဲရှဲဖိပျီပျီဖိလီၤ. ပမ့ၢ်ကနၣ်အံၤလၢ NCA ပှၤဟ့ၣ်တၢ်ကစီၣ်ကသ့ၣ်တဖၣ်ဒီးန့ၣ် တဲဝဲဒၣ်လၢ ထီဘိန့ၣ် အဝဲသ့ၣ်ပာ်ဒ့ၣ်ပာ်ကမၣ်ဝဲဒၣ် KTLA, ထီဘိန့ၣ် အဝဲသ့ၣ်ပအဲၣ်ပၢသီဝဲဒၣ် KTLA လီၤ. တၢ်လၢယၤအံၤ ယကဲဝဲဒၣ်ပှၤကမျၢၢ်တဂၤလီၤ. ဘၣ်ဆၣ်နာ်က့ တၢ်အဘၣ်ဒီးတၢ်ကမၣ်ဒီးယသ့ၣ်ညါလီၤ. ခိၣ်နၢ်ဖဲလဲၣ်တဂၤအမၤတၢ်ဘၣ်, ခိၣ်နၢ်ဖဲလဲၣ်တဂၤအမၤတၢ်တဘၣ်ဝဲလဲၣ်န့ၣ် ပကွၢ်ဘၣ်ဃိန့ၣ် ပသ့ၣ်ညါလီၤ. ပတမ့ၢ်ပှၤဖိသၣ်လၢအီတၢ်နုၢ်ထံတမ့ၢ်လၢၤဘၣ်. ထံဖိကီၢ်ဖိကမျၢၢ်စ့ၢ်ကီး အကၠီၣ်မဲာ်ကၠီၣ်နါလၢာ်လံ. အဃိသတးန့ၣ် ဆိကမိၣ်က့ၤမ့ၢ်ထံ သုမ့ၢ်ကလဲၤကျဲလၢ NCA ကျဲလီၤန့ၣ် လၢသုဂီၢ်န့ၣ် လၢသုဂီၢ်ဒီးအဘျုးဖှိၣ်ကအိၣ်ဧါ, ဘၣ်ဆၣ်လၢသုပှၤကလုာ်ဂီၢ်ဒီးအဘျုးဖှိၣ်တအိၣ်ဘၣ်. ဒ်သိးခိၣ်နၢ်အံၤ ဖုကဒိလဲၤထံၣ်လိာ်သးလၢဒုၣ်ဒါန့ၣ် လၢဖုကဒိအဂီၢ်န့ၣ် တၢ်အဘျုးဖှိၣ်တအိၣ်နီတမံၤဘၣ်. ဘၣ်ဆၣ်နာ်က့လၢဒုၣ်ဒါသ့ၣ်တဖၣ်အဂီၢ်ဒီး အဘျုးဖှိၣ်ကအိၣ်ဧါသၢ, ဘၣ်မနုၤလဲၣ် ဖုကဒိလဲၤထံၣ်လိာ်သးလၢကးလၢဆ့ကၤကညီဒီး မ့ၢ်ဧါ. လၢကးဆ့ကၤကညီဖိန့ၣ် ဘၣ်ဒိအံၤပှၤကညီဒီတကလုာ်လီၤ. မ့ၢ်ဧါ, ပှၤကညီဒီတကလုာ် ပှၤကွၢ်ဘျီဃီန့ၣ် ပှၤဝဲန့ၣ် ပှၤကညီခိၣ်နၢ်လီၤမၢ်န့ၣ် ပှၤကွၢ်ဘျီဃီန့ၣ် ပှၤထံၣ်လီၤ. ကလုာ်ဒူၣ်လၢဂၤသ့ၣ်တဖၣ်စ့ၢ်ကီး ကပဲာ်ထံနီၤဖးလီၤ. ပှၤကညီခိၣ်နၢ်သ့ၣ်တဖၣ်န့ၣ် အနံၣ် 70 ဘျဲၣ်အံၤန့ၣ် ဒုၣ်ဒါ မ့ၢ်ဧါ, ဒုၣ်ဒါမၤအၢမၤသီပှၤကလုာ်ထဲထဲန့ၣ်ညါ အဝဲသ့ၣ်လဲၤထံၣ်လိာ်သးလၢဒုၣ်ဒါဒံးဘၣ်ဒီး ကလုာ်ဒူၣ်လၢဂၤသ့ၣ်တဖၣ်န့ၣ် ကွၢ်ဘျီဃီန့ၣ် ဆိကမိၣ်က့ၤဘၣ်လီၤမ့ၢ်ဧါ. ပကဘၣ်က့ၤကွၢ်ထံက့ၤ တၢ်တကွဲးန့ၣ် အကမၣ်ဖးဒိၣ်ညါနီၤ. ပှၤနီၤတဲဝဲဒၣ်လၢ ဖုမုၢ်တိန့ၣ် အိၣ်လၢတၢ်ကရၢကရိပူၤလၢၤဘၣ်, အလဲၤထံၣ်ဒုၣ်ဒါနာ်က့တဘၣ်နီတမံၤဘၣ်. ဆိကမိၣ်ကန့ၣ်တဂ့ၤ, တၢ်လၢပကဲထီၣ်ပှၤကညီန့ၣ် ပတဘၣ်ဆိကမိၣ်တၢ်ညီညီတဂ့ၤ. တၢ်လၢပခိၣ်ပနၢ်အိၣ်လၢတၢ်ကရၢကရိချၢန့ၣ်လီၤ အကမၤဘၣ်ဒိက့ၤခိၣ်နၢ်လၢတၢ်ကရၢကရိပူၤ သုသ့ၣ်ညါ. တၢ်ဒုၣ်ဒါန့ၣ် အဝဲကိးထံၣ်ဖုမုၢ်တိန့ၣ် တမ့ၢ်လၢအဝဲဒၣ်ကိးဝံၤတၢ်မံၤတမ့ၢ်ဘၣ်. အဝဲသ့ၣ်အိၣ်ဒီးတၢ်ကူၣ်ထီၣ်တမံၤမံၤလီၤ. အဝဲသ့ၣ်န့ၣ် အခိၣ်နူာ်န့ၣ် သုအီၣ်တဘၣ်ဘၣ်. သုကဘၣ်ဆိကမိၣ်တၢ်တကွဲးန့ၣ်နီၤ. ပှၤဘၣ်နီၤနီၤတဲဝဲဒၣ်ဖုမုၢ်တိန့ၣ် အလဲၤထံၣ်ဒုၣ်ဒါအဘျီ 100 နာ်က့တဘၣ်နီတမံၤဘၣ်. ဘၣ်မနုၤလဲၣ် ဖုမုၢ်တိန့ၣ် အတအိၣ်လၢတၢ်ကရၢကရိပူၤလၢၤဘၣ် တဲဝဲဒၣ်. တမ့ၢ်ဒီးလဲၤထံၣ်ဒုၣ်ဒါဒီးလိၣ်ကးဆၢကညီဝဲလဲၣ်. လဲၤလၢအ့စ့စ့ ကွၢ်ဖဲန့ၣ်ဒီးကးဆၢကမတၤလဲၣ်ကွၢ်သၢ. နကးလၢဆၢကညီဝဲဒီး အဘၣ်ဒိက့ၤပှၤကညီဒီတကလုာ်လီၤဒီး မ့ၢ်ဧါ. ပှၤကွၢ်ဘျီဃီပှၤသ့ၣ်ညါလီၤဒီး ပှၤကညီခိၣ်နၢ်သ့ၣ်တဖၣ်န့ၣ် အီပီန့ၣ်ဖျါလံမး. နာ်က့န့ၣ် အီပီဒီးတမ့ၢ်အီပီခဲလၢာ်ဘၣ်မး. အီပီလၢပှၤလၢအခိၣ်နၢ်လၢအဒိၣ်ထီသ့ၣ်တဖၣ်န့ၣ်လီၤမး. သုကဘၣ်ဆိကမိၣ်က့ၤတၢ်တကွဲးန့ၣ်, ပကဲထီၣ်ပှၤကညီအံၤန့ၣ် တၢ်လၢပကြၢးမၤန့ၣ် ပကဘၣ်မၤ, တၢ်လၢတကြၢးမၤန့ၣ် တလိၣ်မၤဘၣ်. နာ်က့ဒီးသုးက့လွံၢ်, သုမ့ၢ်အဲၣ်ဒိးမၤဖျိးကွံာ် KTLA လၢ 3 လါတီၢ်ပူၤဒီး သုကဘၣ်ကုာ်ပှၢ်တဃဲးယဲလီၤ. သုကဘၣ်ကုာ်ပှၢ်တဃဲးယဲလီၤ. အဘၣ်မတၤလဲၣ်န့ၣ် တၢ်လၢသုးက့လွံၢ် KTLA န့ၣ် အဂဲၤဆၢထၢၣ်လၢထံဖိကီၢ်ဖိကမျၢၢ်အဂီၢ်လီၤ. အတထီဒါကမျၢၢ်ဘၣ်. အတဟးထၢကမျၢၢ်တၢ်ခိတၢ်သွဲဘၣ်. စးလၢသုးက့လွံၢ် KTLA အိၣ်ထီၣ်န့ၣ် အတထၢကမျၢၢ်တၢ်ခိတၢ်သွဲနီတဘျီဘၣ်. သုကဘၣ်က့ၤဆိကမိၣ်က့ၤတၢ်တကွဲးန့ၣ်, ပှၤလၢအထၢကမျၢၢ်တၢ်ခိတၢ်သွဲန့ၣ် မ့ၢ်ဒၣ်သုသုးရ့ၣ် 10 တဘ့ၣ်န့ၣ်လီၤ. မၤတံာ်တာ်ကမျၢၢ် ထီဒါကမျၢၢ် မၤကီမၤခဲကမျၢၢ်, မ့ၢ်ဧါ, ခူၣ်လၢၢ်ခူၣ်လ့ ထံန့ၣ် ဒုးလၢကၠီ ကမျၢၢ်မးအီတသ့လၢၤဘၣ်. တၢ်ဂ့ၢ်သ့ၣ်တဖၣ်န့ၣ် ဘၣ်မနုၤ KNU ခိၣ်နၢ်သ့ၣ်တဖၣ်တဟံးအရ့လဲၣ်. မ့ၢ်ဧါ, သုပျဲၢ်သုဘီၣ်လၢတၢ်ဖီလာ်မၤတၢ်တဘၣ်ဘၣ်န့ၣ် သုကဘၣ်တဲသ့. တၢ်သုးန့ၣ်ကဘၣ်အိၣ်ဒီးတၢ်သိၣ်တၢ်သီ, တၢ်သိၣ်တၢ်သီမ့ၢ်တအိၣ်ဘၣ်န့ၣ် လ့ၤတက့ၢ် အလဲၤထီၣ်လဲၤထီတသ့ဘၣ်. သုကဘၣ်က့ၤဆိကမိၣ်က့ၤတၢ်တကွဲးန့ၣ်, နယတဲသုဝံၤလံ. သုလဲၤခးပှၤကညီအဘျီအါဒီး တၢ်လၢလၢၢ်ဒီးမ့ၢ်ဧါ, တၢ်လၢလၢၢ်ဒီးလၢၢ်မ့ၢ်ဘၣ်ထဲးလိာ်သးအဘျီအါဒီး မ့ၣ်အူကဲၤထီၣ်လီၤ. အဝဲန့ၣ်ဒုးတဲစ့စ့လီၤ. တဲဆါသုတမ့ၢ်ဘၣ်, တဲပၠးသုလၢအမ့ၢ်အတီလီၤ. သုတၢ်ဖံးတၢ်မၤသ့ၣ်တဖၣ်န့ၣ် သုမ့ၢ်ပတုာ်ဒုးပတုာ်လီၤ, သုမ့ၢ်တပတုာ်ဘၣ် သုမ့ၢ်ဆဲးလဲၤဒ်အံၤဒုး အဝဲန့ၣ်ဒုး မ့ၣ်အူကဘၣ်ကဲၤထီၣ်ဒၣ်ဟီ. အံၤသုလဲၤခးပှၤကညီန့ၣ် ပှၤတမၤဆၢသုဘၣ်, ပှၤတခးဆၢသုဘၣ်, ပှၤပျဲက့ၤသုလီၤ. တၢ်လၢ KTLA ဂဲၤဆၢထၢၣ်န့ၣ် တမ့ၢ်အကခးက့ၤကရၢမိၢ်ပှၢ်တမ့ၢ်ဘၣ်န့ၣ် တၢ်ကတိၤဖျၢၣ်န့ၣ် ပှၤတဲပာ်လၢညါခီၣ်ထံးနီၣ်ဂံၢ်တၢလံ. အဝဲသ့ၣ်ဂဲၤဆၢထၢၣ်န့ၣ် မ့ၢ်ဒၣ်ကထီဒါဒုၣ်ဒါလီၤ. ဘၣ်ဆၣ်နာ်က့ဒီး သုကဲပသဲဝါ, သုတအိၣ်လၢပသဲဝါအလီၢ်ဘၣ်, သုမ့ၢ်လဲၤအိၣ်လၢမုၢ်ဝ့ၤသၣ်ကျါဒီး ပှၤကတိၢ်ဃုာ်သုလၢမုၢ်ဝ့ၤသၣ်လၢကၠီလီၤ. သုဘၣ်သ့ၣ်ညါတၢ်တကွဲးန့ၣ် KTLA န့ၣ် အဝဲအိၣ်လၢ ပသဲဝါအလီၢ်လီၤ. အတလဲၤအိၣ်လၢမုၢ်ဝဲသၣ်ကျါဘၣ်, လီၤဆီဒၣ်တၢ်သုးရ့ၣ် 10 တဘ့ၣ်န့ၣ်လီၤ. သုကဲပသၢဝါန့ၣ် သုဘၣ်အိၣ်လၢပသၢဝါအလီၢ်, သုတဘၣ်လဲၤယီၤကျဲၣ်ကျီလိာ်သးလၢမုၢ်ဝဲသၣ်တဂ့ၤ. သုကဘၣ်ဆိကမိၣ်မ့ၢ်တံၤ သုကဲပှၤကညီဖိ, မ့ၢ်ဧါ. သုမ့ၢ်လဲၤယီၤကျဲၣ်ကျီသးလၢမုၢ်ဝဲသၣ်ဒီး ပှၤမ့ၢ်တိၢ်ဒီး ပှၤကဘၣ်တိၢ်ခဲလၢာ်လီၤ. တၢ်လၢမုၢ်ဝဲသၣ်လၢပသၢဝါဒီး နမ့ၢ်တိၢ်လၢဆၢတိၢ်ပူၤဒီး နဒွးဘၣ်လီၤမ့ၢ်ဧါ. တၢ်တကွဲးန့ၣ် ဘၣ်ဆိကမိၣ်က့ၤမ့ၢ်တံၤ. အဃိန့ၣ် ကွၢ်ထံဒီးဆိကမိၣ်က့ၤ သုတၢ်ဖံးတၢ်မၤသ့ၣ်တဖၣ်န့ၣ် တမ့ၢ်ကျဲလၢအဘၣ်ဘၣ်. သုထီဒါသုပှၤကလုာ်န့ၣ် လၢသုဂီၢ်န့ၣ် အဘျုးတအိၣ်နီတမံၤဘၣ်. သုခးက့ၤသုပှၤကလုာ်န့ၣ် လၢသုဂီၢ်န့ၣ် အဘျုးတအိၣ်နီတမံၤဘၣ်. အဝဲန့ၣ်တလီၤဆီဒီးသုမၤသးခုဒုၣ်ဒါ, ကဲထီၣ်ဒုၣ်ဒါအဂံၢ်အဘါလီၤ. အဃိန့ၣ် သုကဘၣ်သ့ၣ်နီၣ်ထီၣ်က့ၤ သုးခိၣ် KNDO သုးခိၣ်အဲၣ်မၠးတူအတၢ်ကတိၤအိၣ်တခါ, မၤဃူမၤဖိးပှၤကလုာ်မ့ၢ်တသ့ဘၣ်ဆၣ် တဘၣ်မၤသးခုဒုၣ်ဒါတဂ့ၤ. တၢ်ကတိၤတဖျၢၣ်န့ၣ် သုကဘၣ်ဆိကမိၣ်က့ၤ. သုခးဖျိး KTLA သုးက့လွံၢ်န့ၣ် သုဟီၣ်ကဝီၤကလဲၤထီၣ် တလဲၤထီၣ်ဘၣ်. သုခးဖျိး KTLA သုးက့လွံၢ်န့ၣ် သုကန့ၢ်ထံကီၢ်ဧါ, တန့ၢ်ထံကီၢ်ဘၣ်. တၢ်အဃိန့ၣ် တၢ်ဖံးတၢ်မၤတခါလၢအဘျုးတအိၣ်ဘၣ်န့ၣ် ဘၣ်မနုၤသုဘၣ်မၤလဲၣ်. တၢ်မၤတခါလၢအဘျုးတအိၣ်ဘၣ်ဒီး သုမၤန့ၣ် တလီၤဆီဒီး လၢၢ်တဖျၢၣ်လၢသုကွံာ်လီၤလၢထံကျါဒီး အလီၤစံၣ်လၢထံကျါလီၤ. အဘျုးတအိၣ်နီတမံၤဘၣ်, အတထီၣ်ဖီလၢၤဘၣ်. တၢ်အဃိန့ၣ် ပကဘၣ်ဆိကမိၣ်မ့ၢ်ထံ နဒုး ပှၤဝံသးစူၤသုအဘျီဒုးတလၢလံမး. တၢ်ဝံသးစူၤနာ်က့ တမ့ၢ်လၢအလီၢ်လၢအလီၢ်ယလီၤမး. နဝံသးစူၤအါတလၢဘီဒုး ပှၤထီၣ်ယီၢ်လီၤလၢနခိၣ်သၣ်ဃံလိၤလီၤမး. တၢ်အဃိန့ၣ် သုးခိၣ်အဲၣ်ခွံ ဒ်နတၢ်ကတိၤအိၣ်ပာ်အသိးလီၤ. တၢ်ကီတၢ်ခဲလၢသုကဘၣ်ကွၢ်ဆၢၣ်မဲာ်န့ၣ် သုကဘၣ်အိၣ်ကတဲာ်ကတီၤသုသးလီၤ. အဘၣ်မနုၤလဲၣ် သုအိၣ်ဖျဲၣ်လၢ ဘျ့ဒဝဲၢ်ကီၢ်ရ့ၣ်, သုအိၣ်ဖျဲၣ်လၢ အဝဲဒၣ် သုးက့လွံၢ်ဟီၣ်ကဝီၤပူၤ, ပှၤတပျဲဒုးအိၣ်သုဘၣ်ဒီး သုကလဲၤလၢ ဆူမဲာ်ညါနာ်က့ သုလဲၤတသ့လၢၤဘၣ်. သုကလဲၤလၢလီၢ်ခံဒီး သုလဲၤတသ့လၢၤဘၣ်. အဃိန့ၣ် သုဘၣ်ကွၢ်ဆၢၣ်မဲာ်လီၤ. အဃိန့ၣ် ဂဲၤဆၢထၢၣ်ဒူဒူဃီ သုတဘၣ်ဟ့ၣ်ဆူၣ်နီတဂၤတဂ့ၤ, ဂဲၤဆၢထၢၣ်ဒူဒူဃီ. ထံဖိကီၢ်ဖိကမျၢၢ်န့ၣ် အကွၢ်ဘျီဃီန့ၣ် အသ့ၣ်ညါလီၤ. သုဂဲၤဆၢထၢၣ်သုပှၤကလုာ်အဂီၢ်လီၤ. ဘၣ်ဆၣ်နာ်က့ဒီး ပှၤဆီၣ်တံၢ်မၤနၢၤသု, ပှၤဆီၣ်ဖျိးသုအဃိသတးန့ၣ် ဖဲတၢ်သ့တၢ်ဘၣ်အိၣ်ဒီးသုန့ၣ် သုဘၣ်ဂဲၤဆၢထၢၣ်လီၤ. အဝဲန့ၣ် တမ့ၢ်သုလဲၤမၤဆိပှၤကညီဘၣ်, ပှၤဟဲမၤဆိသုအဃိသတးန့ၣ် သုကဘၣ်ဂဲၤဆၢထၢၣ်လီၤ. သုကဘၣ်ယါကဒါအံၤလီၤ, မ့ၢ်ဧါ. အဘၣ်မနုၤလဲၣ် သုဝံသးစူၤပှၤကညီန့ၣ် ပှၤတနၢ်ပၢၢ်သုဘၣ်. သုဝံသးစူၤပှၤကညီထဲလဲၣ်ထဲနာ်က့န့ၣ် ပှၤဆီၣ်တံၢ်မၤနၢၤသုလီၤ. တၢ်အဃိန့ၣ် ပှၤသးပှၢ်တဲဝဲဒၣ် ထံထီၣ်သ့ထံလီၤသ့လီၤ. သုးရ့ၣ် 10 သ့ၣ်တဖၣ် ဖဲလၢမူခိၣ်ဂ့ၤအဆၢကတီၢ်သု မူခိၣ်စူၤပာ်စၢၤမ့ၢ်ဧါ. တုၤလၢထံမ့ၢ်လီၤသ့အဆၢကတီၢ်ဒီး တဘၣ်အဝဲဒၣ်ဟးဃ့အီထံတဂ့ၤ. အဝဲန့ၣ်ဒုးတဲပာ်စၢၤသုထဲန့ၣ်လီၤ. အိၣ်ဆူၣ်အိၣ်ချ့တၢ်ဘျုးလီၤ.